ဖိကလါ, နကလဲၤဖဲလဲၣ်တၢ်အံၤ, ဒီးနဆဲးထီၣ်သးသ့ၣ်ဂ့ၤမးမုာ်နၤ, ဒီးနဟူးနၤခါကကမ့ၢ်နထံၣ်ပာ်ပိာ်မုၣ်လၢအသီတဂၤကွၢ်, မ့ၢ်ဧါ, နမါန့ၣ်အမံၤယါလဲၣ်, စီၤဖီချ့, စီၤဖီချ့, နမါန့ၣ်မံၤစီၤဖီချ့, အစီၤဖီချ့, အိၣ်ခိးသၣ်ပကစၢ်နၤ, နက့ၤမနုၤလၢနဟံၣ်, အဘါမနုၤလီၤ, အဘါမတၤတခါလဲၣ်, ဘါပှၤကညီ, ပှၤကညီပှၤဘါဒီးမၤကလီၤ, ကစၢ်ယွၤပာ်ယၤ, မ့ၢ်ဧါ, အကပျးယၤအဘါပိၢ်ညါလဲၣ်, အပျးဝဲ, အဘါပိၢ်ညါလဲၣ်, အဘါယၤန့ၣ်, နက့ၤလၢနဟံၣ်န့ၣ် နမၤမတၤလဲၣ်, သ့မ့ၢ်တီ, မၤမ့ၢ်ဝဲ, က့ၤဘါယွၤ, က့ၤဘါယွၤ, ဘါယွၤဝံၤမး, ဘါယွၤဝံၤမံ, မံ, မံနီၢ်သးမး, မံနီၢ်သးဟဲ, ကွၢ်လၢ်, နကွၢ်ပနၢ်နပှဲၤဒုလဲၣ်ခဲလၢာ်, ဒု 10, ဒု 10 န့ၣ် အမိၢ်ပှဲၤဒု အဖါပှဲၤဒု, အဖါအိၣ်, အိၣ်အဖါဖိဆ့ကီၢ်ဖိဒုန့ၣ်, အမိၢ်နအိၣ်ပှဲၤဒုလီၤ, အမိၢ်အိၣ်ဘျၢဒု, အမိၢ်ယဲၢ်ဒု, အမိၢ်ယဲၢ်ဒု, အဖါဒု, အဖါအိၣ်တဒု, အဖါတဒုလီၤ, အဝဲ, လွံၢ်ဒုန့ၣ်လဲၤလီၤ, အိၣ်လၢတကိးအိၣ်, အိၣ်လၢတကိးအိၣ်န့ၣ်, နတဲအမိၢ်ပှဲၤဒုလဲၣ်, အမိၢ်ယဲၢ်ဒု, အမိၢ်ယဲၢ်ဒု, အဖါ, အဖါအိၣ်တဒု, ခဲလၢာ်ခဲဆ့, ခဲလၢာ်ခဲဆ့, 14 ဒု, ခဲလၢာ်ခဲဆ့ 14 ဒု, ပနၢ်က, သ့မနီၤ, နဟးကွၢ်ပနၢ်ပှဲၤဂၤလဲၣ်, ကွၢ်ဒီးတံၤဒါ, နကွၢ်တံၤဒါဖိနီၤ, နကွၢ်ပနၢ်ဝဲ, နလဲၤကွၢ်ဖျိးလၢလီၤ, ကွၢ်ဖဲကဒါဆံ တၢ်ပနၢ်ဒ်ပနၢ်ပှဲၤဒုလဲၣ်, ပနၢ်လွံၢ်ဒုလီၤ, ပနၢ်လွံၢ်ဒုကွၢ်ပှဲၤဂၤလီၤ, ကွၢ်ဒီးတံၤဒါဖိ, မ့ၢ်ဧါ, ပနၢ်လွံၢ်ဒုဒီးဘၣ်ကွၢ်ခံဂၤညါဝဲတဲနံၤသုမး, ဒီးကွၢ်ကၠွါလၢယပနၢ်တဝီယမး ပနၢ်တဝီတလဲၤလၢတကိးအိၣ်, လဲၤဒုးကွၢ်, မ့ၢ်လဲၤဒုးကွၢ်လံ, တံၤကလးနၤရၤဒီး, ယလီၤအါအီတပှၢ်, နၤရၤနဖိအိၣ်သ့ယနၤနီၤ, နဖိအိၣ်န့ၣ်နမၤနၢၤဒ်လဲၣ်, မၤနၢၤနၤကၠိ, အိၣ်ကန့ၣ်, အိၣ်ကဖိအိၣ်သ့မးနီၤ, အိၣ်ကနဖိအိၣ်သ့ဘၣ် ပအိၣ်ကဖိသ့လီၤ, ကိးဖိတဒါတဂၤဒီး အိၣ်ကအိၣ်ဖိမ့ၢ်သ့, ယလီၤကီယဖိတပူၤဝဲ, ဒုးအီၣ်လၢတၢ်နုၢ်ထံလီၤလီၤ, နဖးသ့ညါနီၤ, တနံၣ်န့ၣ် နဘါနထီၣ်ဘါယွၤတုၤပှဲၤဘျီလဲၣ်လၢတရီ, တခီမ့ၢ်တကဲပှၤညါနထီၣ်ဘါယွၤပှဲၤဘျီလဲၣ်, တခီ, ခဲနသးအိၣ်ပှဲၤနံၣ်လဲၣ်, ခဲနသးအိၣ် 15 နံၣ်, ခဲနသးအိၣ် 15 နံၣ်, 15 နံၣ်သၢဘျီ, နအိၣ်ဖျဲၣ်လၢနံၣ်နၤလဲၣ်, မုၢ်ဃုနံၤ, နအိၣ်ဖျဲၣ်လၢမုၢ်ဃုနံၤ, မုၢ်ဃုနံၤ, နအိၣ်ဖျဲၣ်နမုၢ်ဃုနံၤ, နသးအိၣ် 14 နံၣ်, နသးပှဲၤနံၣ်လဲၣ်နတဲ, 15 နံၣ်, 15 နံၣ်, နဖိအဒိၣ်ပှဲၤဂၤ, နဖိခံဂၤ, နမါဒိၣ်ပှဲၤဂၤ, အိၣ်တဂၤလီၤနီၤ, နမါအိၣ်တဂၤန့ၣ် မတၤကးန့ၢ်နၤလဲၣ်, ကၠီဆူကး, ကၠီဆူ, ဟးကးကြီ, နမါန့ၣ် နန့ၢ်သးအမုၣ်ကနီၤလၢအမုၣ်ပှၢ်လဲၣ်မ့ၢ်, မုၣ်ကနီၤလၢ်, နဲအဒိဘၣ် မ့ၢ်နဖိသၣ်ခွါလဲၣ် နဖုပှၢ်လဲၣ် လဲၤန့ၢ်နမါတဂၤန့ၣ်, ဖိသၣ်ခွါ လီၤနီၤ, မ့ၢ်ဒီး, မ့ၢ်ဒီး, နနီၢ်တဘျုးသ့ယဲ, နီၢ်တဘျုးသ့ဘၣ်, နီၢ်တဘျုးလၢၤဘၣ်, အနီၢ်မီၤလီၤ, နမါန့ၣ်အမံၤယဲလဲၣ်, စီၤဖီချ့, စီၤဖီ